လၢအဂ့ၤ နံၤလၢအဂ့ၤ ဂီၤမီၢ်တကိး ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ, ယအိၣ်ဒီးတၢ်ကစီၣ်တခါလၢ ထံရူၢ်ကီၢ်သဲးအတၢ်ကစီၣ်လၢ Cambodia တကပၤ, အဝဲဒၣ်ပှၤတဂၤအံၤမ့ၢ်ဝဲဒၣ် ကၠီၣ်တဲၣ်ကိးဝဲလၢ ฝ่ายค้าน အမံၤဝဲဒၣ်လၢ สมรักษ์ศรี အဝဲဒၣ်န့ၣ် ฝ่ายค้าน အလီၢ်လံၤ opposition အလီၢ်လံၤလၢအဝဲဒၣ်တဘၣ်လိာ်သးဒီး ဟုစ့ ဒီးပဒိၣ်လၢ Cambodia ဘၣ်. တၢ်ကစီၣ်ပာ်လီၤဝဲဒၣ်န့ၣ် လၢ แนวหน้า แนวหน้า ပာ်လီၤဝဲဒၣ် တဲဝဲဒၣ်ကအံၤ สมรังสีปลุกชาวเขมรลุกฮือต้านรัฐบาลเอาอย่างเนปาล อินโดนีเซีย ပှၤတဂၤအံၤန့ၣ် အဝဲ post လီၤဝဲဒၣ်နီၤ, ဖဲ 16 သီ 11 နၣ်ရံၣ်မီကီၢ်အံၤလီၤ, ကၠိဖိဒံးလီၤ. အဃိသတးန့ၣ် အဝဲဒၣ်မံၤဝဲဒၣ်လၢ นายสมรังสี ပှၤမံၤခါဒ် ပှၤဘၣ်ဒိးထီၣ်ဒီးကၠီၣ်တဲၣ်ကျိာ်ဖဲန့ၣ်ဒီး အဝဲမ့ၢ်ဝဲဒၣ်ကၠီၣ်တဲၣ်ကိးဝဲဒၣ် အဒံးဖုနၤ ฝ่ายค้าน လၢ Cambodia ကၤဖုၣ်ဆါတကပၤန့ၣ်ဒီး ဒီးမ့ၢ်ဝဲဒၣ်ခူၣ်ပြးပှၤလၢအဖီၣ် အသဂၢၢ်ဆၢလိာ်သးဒီး ဟုစ့ဘူၣ် ဘၣ်ဃးလၢထံရူၢ်ကီၢ်သဲးတကပၤန့ၣ် တဲဝဲဒၣ်နီၤ, အဝဲ post လီၤဝဲဒၣ်လၢအ Facebook အကစၢ်တၢ်န့ၣ် ထိၣ်သတြီၤဝဲဒၣ်တၢ်လၢအကဲထီၣ်သးသ့ၣ်တဖၣ် လၢထံပူၤကီၢ်ပူၤဘၣ်သဂၢၢ်ဒီးတၢ်ကီတၢ်ခဲ ဒီး ပကတဲမး တၢ်ဖှီၣ်တၢ်နး ဒီးတၢ်အီၣ်တၢ်အီ လီၤဃံးလီၤကၤဝဲပှၤ ထံဖိကီၢ်ဖိသ့ၣ်တဖၣ် အိၣ်ဒီးတၢ်သၣ်ဝံၤလီၤဒိ တၢ်တူၢ်ဘူးတူၢ်ငါတအိၣ်ဘၣ် တၢ်ဟဲနုာ်တအိၣ်ဘၣ် တၢ်မၤတအိၣ်စ့ၢ်ကီးဘၣ်. အဃိသတးန့ၣ် အဝဲဒၣ်အီၣ်ဒိလီၤဝဲဒၣ် မၢဝဲဒၣ် ဟ့ၣ်ဝဲဒၣ်တၢ်အဒိကွၢ်လိဝဲ န့ပၢ် အံၤဒိးနံၡါ ဘၣ်ကလါထ့ၣ် စံရံယၤ တဲဝဲဒၣ် ပှၤသ့ၣ်တဖၣ်အံၤ မၤဝဲဒၣ်သ့ ခမ့ၢ်စ့ၢ်ကီးမၤဝဲဒၣ်သ့န့ၣ်လီၤ တဲဝဲဒၣ် အခီပညီ အဲၣ်ဒိးကွဲဃီၤကိးဃီၤဝဲဒၣ် နာ်က့တတဲဝဲလိၤလိၤဟဲ ယန့ၣ်တတဲဝဲက့ဘၣ် ဟ့ၣ်ဝဲတၢ်အဒိ တဲဝဲဒၣ် Cambodia နာ်က့မၤဝဲသ့ မ့မ့ၢ်လၢပှၤမၤထံရူၢ်ကီၢ်သဲးသ့ၣ်တဖၣ်န့ၣ် ဘ့ၣ်လီၤကွံာ်နဖးက့ၤအဆ့ကၤ ဒီးသိးထီၣ်က့ၤလၢဆ့ကၤလၢ တၢ်ပနီၣ်လၢ W တဖျၢၣ်န့ၣ် အခီပညီမ့ၢ်ဝဲဒၣ်ထံကီၢ်အတၢ်ပနီၣ် Cambodia ထံကီၢ်တၢ်ပနီၣ် ဆိကမိၣ်သးဝဲ မ့ၢ် post ဝဲတယံာ်ဘၣ်ဒီး ပှၤကၤဖုၣ်ဆါ အဝဲဒၣ်ကဂဲၤဆၢထၢၣ်သပှၢ်ကတၢၢ်လီၤ. မ့မ့ၢ်ဒ်သိးပကွၢ်ဒ်သိးလၢ အံၤဒိးနံၡါန့ၣ် အဝဲဒၣ်ထီဒါဝဲဒၣ် ဘျီၣ်ဒိၣ်လၢအတဘၣ်လီၢ်ဘၣ်စးဘၣ်ဒီး အဝဲဒၣ်ဘၣ်ဟးထီၣ်ကွံာ်ဝဲ. မ့မ့ၢ်လၢန့ပၢ်တခါန့ၣ် ဒ်သိးတၢ်ပှၤဆူၣ်တလၢန့ၣ် ပှၤပဒွဲၣ်အူမၤသံဝဲဒၣ်အထံအကီၢ်ခိၣ်လူၤဖီၣ်ဝဲမ့ၢ်ချုးဒုးသံ ကဘၣ်စံၣ်ဖျိးဝဲလၢ helicopter န့ၣ် ပီၤပူၤန့ၣ်အိၣ်တဘျုးဂၤညါ. ဒီး အဝဲ post ဝဲဒၣ်န့ၣ် ဟ့ၣ်ဝဲလီၤဝဲဒၣ်တၢ်အဒိတထံကီၢ်တဘျုးဘ့ၣ် လၢပဒိၣ်မၤနးမၤကျံၤအဝဲသ့ၣ် ပဒိၣ်ကဲဒိၣ်ဒၣ်အဝဲလီၤ. တၢ်ထ့သိးတုၤသိး ဟုးဖၢဆၣ်တၢ်အီၣ်တၢ်အီန့ၣ်တအိၣ်ဘၣ်. အဃိသတးန့ၣ် လၢအမဲာ်ညါတခါဒီးန့ၣ် สมรังสี တဲကဒီးဝဲဒၣ်နီၤ, နကွၢ်ပၠးကွၢ်လၢ ဟုစ့ အနၣ်ရံၣ်လၢအသိးဝဲတခိၣ်န့ၣ် အပှ့ၤ အကကွဲၢ်ပှဲၤဆံလဲၣ်. အဲၣ်ဒိးဒုး ကွဲဃီၤဝဲဒၣ်ပှၤကမျၢၢ်သ့ၣ်တဖၣ်လၢကထီဒါဝဲဒၣ် ဟုစ့ န့ၣ်လီၤ. အခီပညီကနီၣ်စံၣ်ထီၣ်ကွံာ်ဝဲဒၣ် government လၢအမ့ၢ် ဟုစ့ အတၢ်ပၢတၢ်ပြးန့ၣ်လီၤ. အဝဲဒၣ်အံၤန့ၣ် ပာ်ဖျါထီၣ်ဝဲအသးလၢ ပှၤလၢအအိၣ်လၢထံပူၤကီၢ်ပူၤတဘျုးဂၤလၢအမၤထံရူၢ်ကီၢ်သဲးသ့ၣ်တဖၣ် ဒီးပှၤကမျၢၢ်သ့ၣ်တဖၣ်န့ၣ် အဝဲဒၣ်ဂဲၤဆၢထၢၣ်ထီဒါအပဒိၣ်တဘူၣ်ဘၣ် လၢအပူၤကွံာ်န့ၣ် အပဒိၣ်ကိးဃီၤက့ၤအီၤလၢအထံအကီၢ်, မ့ၢ်တဟးက့ၤဘၣ်န့ၣ် ကသ့ဝဲအဒၢးအလီၢ်ဟီၣ်ခိၣ်လီၢ်, ဒီးကဖၠူးကွံာ်ဝဲဒၣ်လၢပှၤ Cambodia ဖိ, အခီပညီအခိၣ်ဂီၤသ့ၣ်တဖၣ်ဒုးလီၤတဲာ်ကွံာ်ဝဲခဲလၢာ်လီၤ. တမ့ၢ်လၢထံဖိကီၢ်ဖိဘၣ်. ပှၤမၤတၢ်လၢဝ့ၢ်ဘီကီးဖဲလၢ ယိၤကီၢ်လၢအဘူးဒီးကီၢ်ဆၢ စူရ့ စံစက့းတဖၣ်န့ၣ် အဝဲဘၣ်က့ၤဝဲဒၣ်လၢအထံအကီၢ်ခဲလၢာ်ခဲဆ့, က့ၤတုၤဒုးတနီၤနီၤဒုး အတၢ်မၤကအိၣ်မး ပဒိၣ်သူအီၤမ့ၢ်သ့, ဒ်သိးလၢပှၤမၤ ချံအတၢၢ်တဒူၣ်န့ၣ် ဒီး YouTube တဒူၣ်န့ၣ် ကကိညါတစဲး, မ့မ့ၢ်လၢပှၤကမျၢၢ်ဖိလၢကါခိၣ်ကါဃၢၤန့ၣ် အိၣ်နၢ်စံၣ်အိၣ်နၢ်စိၤဝဲဒၣ်န့ၣ်လီၤ. ဒီးနကွၢ်ပၠးကွၢ် အသုးလၢတၢ်မဲာ်ညါသ့ၣ်တဖၣ် အဝဲတအီၣ်ဘၣ်အီဘၣ်ဘၣ်. အဃိသတးန့ၣ် တနီၤနီၤလဲၤဃုအီၣ်က့ၤဆွဲၣ် လဲၤဃုအီၣ်က့ၤတဒီၣ် လၢထံကျိပူၤ ဃုအီၣ်က့ၤ ယၤဒုၣ်ယၤပျိ, တၢ်အီၣ်တၢ်အီလၢတၢ်လီၢ်ခံန့ၣ် ဟဲထီၣ်တတုၤဆူအဝဲသုးလၢတၢ်မဲာ်ညါဘၣ်. အဝဲန့ၣ်တၢ်ဘၣ်ကီဘၣ်ခဲလၢသုးမုၢ်ဒိၣ်လၢ Cambodia တကပၤ မ့မ့ၢ်လၢပှၤသဝီဖိန့ၣ် မ့ၢ်ကကိညါတစဲး သနာ်က့တနီၤနီၤနာ်တချုး, တမုာ်, တဘီၣ်, အီၣ်ဘၣ်တဘျဲ, အီၣ်ဘၣ်တဂ့ၤ, တသူဘၣ်ကျိၣ်သူဘၣ်စ့ဒ်သိးအဝဲဟဲဒိးလဲအသးလၢကီၢ်ကၠီၣ်တဲၣ်အပူၤဘၣ်န့ၣ်လီၤ. လၢတၢ်န့ၣ်အဃိန့ၣ် စိမရၣ်စံန့ၣ် ကိးသတြီထီၣ်ဝဲဒၣ် post လီၤဝဲဒၣ်လၢအ Facebook ပူၤ လၢပှၤထံပှၤကီၢ်လၢအနီၣ်ဟးထီၣ်ကွံာ်အပဒိၣ်သ့ၣ်တဖၣ်န့ၣ် မၤဝဲလၢထီၣ်ပှဲၤထီၣ် တၢ်ခဲလၢာ်ခဲဆ့န့ၣ် ပဒိၣ် ထံဖိကီၢ်ဖိမ့ၢ်တပာ်ဘၣ်န့ၣ် ပဒိၣ်အိၣ်ဝဲတသ့စ့ၢ်ကီးဘၣ် အဲၣ်ဒိးတဲဝဲဒၣ်ဒ်န့ၣ်. လၢတၢ်န့ၣ်အဃိသတးန့ၣ် ကနၣ်ပၠးကွၢ် အဝဲမ့ၢ် တုၤလၢ post လီၤမ့ၢ် ဟူစ့ကမၢအသုးလဲၤဖီၣ်ဧါ တမၢဧါဒီး ကဘၣ်ခိးကနၣ်ပၠးဒီး တၢ် post လီၤဝဲတနၣ်ရံၣ် မးတန့ၢ်ဒံးဘၣ်. အဝဲမ့ၢ်တၢ်ကစီၣ်တၢ်ဟူးတၢ်ဂဲၤဒီးတကပၤလၢ Cambodia အကီၢ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.